တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ် သးခုစံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢဟ့ၣ်ဒံးပှၤတၢ်ခွဲးတၢ်ယာ် ဒီးအဒိၣ်ကတၢၢ်ပဒိးန့ၢ်ဘၣ်ဒံးတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်ယွၤအဃိဒီး သးခုဒီးစံးဘျုးကစၢ်ယွၤအဘျုးဖှိၣ်. ဒ်န့ၣ်အသိး ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် လၢပကဘၣ်ဟ့ၣ်ခီဟ့ၣ်နီၤလိာ်သကိးပသး လၢကစၢ်ယွၤအကလုၢ်ကထါ လၢတၢ်ဟ့ၣ်ဂံၢ်ဟ့ၣ်ဘါ ဒီးအဒိၣ်ကတၢၢ် ယနီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢဂီၤဒီးကတီၢ်နၣ်ရံၣ်အဃိဒီး စံးဘျုးဘၣ်က့ၤ ပှၤဘၣ်မူဘၣ်ဒါ ဒီးခိၣ်နၢ်လၢဟ့ၣ်ယၤတၢ်ဆၢကတီၢ်န့ၣ်လီၤ. ဒီးတၢ်ဆိကတၢၢ် သးအိၣ်ဆၢဂ့ၤဆၢဝါဘၣ်ပှၤယွၤပှၤဂီၢ်မုၢ် ကိးဒံနီၢ်ဂၤဒဲး လၢသရိာ်စိမိၢ်ပူၤသ့ၣ်တဖၣ်အဂီၢ်ဒုး ကမ့ၢ်ဝဲဒၣ်အဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ်ပှၤမိၢ်ပၢ် ဒီပုၢ်ဒီဝဲၢ် လၢတၢ်လီၢ်အါဒံအါတီၤအဂီၢ် ကမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးတနွံညါအံၤန့ၣ် ပသ့ၣ်ညါလၢ ပကချုးန့ၢ်ကဒီး မုၢ်နံၤလီၤဆီလၢအမ့ၢ်ဝဲဒၣ် ပခဝ့ၡၢၣ်ပိာ်မုၣ်မုၢ်နံၤဘၣ်နီၤ. အဃိသတးဒီး ယနီၢ်ကစၢ်ဒၣ်ဝဲ ယသးအိၣ် ဒုးသ့ၣ်နီၣ်ထီၣ်လိာ်သကိးက့ၤပသး, ဒီးသးအိၣ်ဟ့ၣ်ဂံၢ်ဟ့ၣ်ဘါ တၢ်ဂ့ၢ်န့ၣ်နီၤ, တၢ်လၢအထီၣ်ဘၣ်ယသွံၣ်သးန့ၣ်နီၤ, ဒ်အမ့ၢ်ဝဲဒၣ် ပကချုးန့ၢ်ဝဲဒၣ်ပိာ်မုၣ်မုၢ်နံၤအဃိသတးဒီး မ့ၢ်ဝဲဒၣ်တၢ်ဂ့ၢ်လၢယသးအိၣ်ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်ပှၤပိာ်မုၣ်ပိာ်မၢၤသ့ၣ်တဖၣ်, ဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢပှၤပိာ်မုၣ်သ့ၣ်တဖၣ်အံၤန့ၣ်နီၤ, ပတၢ်မ့ၢ်တၢ် ဒီးပမ့ၢ်ပှၤဒ်လဲၣ်တကလုာ်လဲၣ် လၢကစၢ်ယွၤအကလုၢ်ကထါစ့ၢ်ကီး စံးဘၣ်ပှၤဒ်လဲၣ်န့ၣ်နီၤ, မ့ၢ်ဝဲဒၣ်တၢ်သးအိၣ် ဒုးသ့ၣ်နီၣ်ထီၣ်လိာ်သကိးက့ၤပသး လီၤလီၤဆီဆီ ပှၤပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်န့ၣ်လီၤ. ဒီးအဃိသတးဒီး ဒ်မုၢ်ကပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံတတီၤ ဖျါဖဲလံာ်ကတိၤဒိအဆၢဒိၣ် 31 အဆၢဖိ 30 ဒုန့ၣ်နီၤ, မ့ၢ်ဝဲဒၣ် တၢ်အဃံအလၤန့ၣ်လီန့ၢ်တၢ်, ဒီးတၢ်အက့ၢ်ဂ့ၤအဂီၤဂ့ၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် တၢ်ကစံးထီၣ်ပတြၢၤအီၤလီၤ. ဒီးပမ့ၢ်ကွၢ်လံာ်စီဆှံဖိတဒ့အံၤ မ့ၢ်လံာ်စီဆှံတဒ့လၢ ကစၢ်ယွၤအကလုၢ်ကထါ ကတိၤတၢ်ဒီးပှၤပိာ်မုၣ်သ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤလၢလၢပှဲၤပှဲၤ, ဒီးတကးဒံးဘၣ် အဝဲနဲၣ်လိပဝဲဒၣ်ပိာ်မုၣ်သ့ၣ်တဖၣ်လၢ မ့ၢ်တမ့ၢ်လဲၣ်န့ၣ်နီၤ ပကထံၣ်ဘၣ်လၢတၢ်အဃံအလၤန့ၣ် လီန့ၢ်တၢ်, ဒီးမ့မ့ၢ်တၢ်အက့ၢ်ဂ့ၤအဂီၤဂ့ၤန့ၣ် မ့ၢ်တၢ်ကလီကလီလီၤ. တၢ်အကံၢ်အလဲန့ၣ်မ့ၢ်ဝဲဒၣ်လၢ မ့မ့ၢ်ပိာ်မုၣ်လၢအပျံၤယွၤန့ၣ် ကဘၣ်တၢ်စံးထီၣ်ပတြၢၤအီၤလီၤ. အဃိသတးဒီး တၢ်အနံၣ်ဆၢဖဲန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် ပိာ်မုၣ်လၢအပျံၤယွၤန့ၣ် ကဘၣ်တၢ်စံးထီၣ်ပတြၢၤအီၤလီၤ. အဃိသတးဒီး မ့မ့ၢ်နီၢ်ခိအတၢ်ဖျါ တၢ်ဖျါလၢခိသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ကလီကလီန့ၣ်လီၤ. အဃိသတးဒီးဘၣ်ဃးဒီး တၢ်ပျံၤယွၤန့ၣ် တကးဒံးဘၣ်တၢ်တိၢ်န့ၢ်ဖံးဃာ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး ပတၢ်မူန့ၣ်လီၤ. ဒီးပမ့ၢ်ကွၢ်က့ၤစီၤပၤစီၤၡလိၤမိၣ် အဝဲကွဲးဝဲဒၣ် လံာ်စံၣ်တဲၤတဲလီၤတၢ်န့ၣ် အဝဲစးထီၣ်ကွဲးဝဲတၢ်ဂ့ၢ်န့ၣ် အဝဲပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်တၢ်ကလီကလီ, တၢ်ကလီကလီအဂ့ၢ်, ဒီးဒ်န့ၣ်အသိးအဝဲမၤကတၢၢ်က့ၤဝဲဒၣ်အတၢ်ဂ့ၢ်နီၤ, တဘျီအဝဲအတၢ်ကွဲးအံၤန့ၣ် အဝဲအနံၣ်ဆၢက့ၤဝဲဒၣ်လၢ တၢ်အကါဒိၣ်လၢအမ့ၢ်ဝဲဒၣ်တၢ်အိၣ်မူလၢအလုၢ်ဒိၣ်ပှ့ၤဒိၣ်အံၤန့ၣ် ဘၣ်တၢ်ထံၣ်န့ၢ်အီၤသ့ဖဲလဲၣ်အဂ့ၢ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢ စီၤပၤစီၤၡလိၤမိၣ်နီၢ်ကစၢ်ဒၣ်ဝဲ အဝဲကွဲးဝဲဒၣ် လံာ်စံၣ်တဲၤတဲလီၤန့ၣ် အဝဲစးထီၣ်ဝဲတၢ်ဂ့ၢ်လၢအမ့ၢ်ဝဲဒၣ်ဘၣ်ဃးဒီးတၢ်ကလီကလီ, ဒီးဘၣ်ဆၣ်နာ်က့ အဝဲမၤကတၢၢ်က့ၤဝဲဒၣ်လၢ အမ့ၢ်ဝဲဒၣ် တၢ်အိၣ်မူလၢအလုၢ်ဒိၣ်ပှ့ၤဒိၣ်န့ၣ် ပထံၣ်န့ၢ်ဘၣ်အီၤသ့ဖဲလဲၣ်အဂ့ၢ်န့ၣ်လီၤ. အဃိသတးဒီးဘၣ်ဃးဒီးတၢ်ပျံၤယွၤတၢ်အဲၣ်ယွၤ ဒီးတၢ်တိၢ်န့ၢ်ဝဲဒၣ်ကစၢ်ယွၤအတၢ်မၤလိာ်သ့ၣ်တဖၣ် တၢ်စူၢ်ကစၢ်ယွၤအတၢ်မၤလိာ်သ့ၣ်တဖၣ်အံၤန့ၣ် ဟဲစိာ်န့ၢ်ဝဲဒၣ်တၢ်အိၣ်မူအလၢအပှဲၤ, ဒီးတကးဒံးဘၣ် ကစၢ်ယွၤအတၢ်တိာ်အတၢ်သးမံသ့ၣ်တဖၣ်အံၤန့ၣ် ပထံၣ်န့ၢ်အီၤတသ့ဘၣ်လၢတၢ်လီၢ်နီတပူၤဘၣ်န့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးဒုး ပတၢ်ဂ့ၢ်အခိၣ်သ့ၣ်ဒုန့ၣ် ကဘၣ်မ့ၢ်ဝဲဒၣ် တၢ်ပျံၤယွၤဒီးတၢ်တိၢ်န့ၢ်ဝဲဒၣ် ကစၢ်ယွၤအကလုၢ်ကထါန့ၣ် မ့ၢ်တၢ်အကါဒိၣ်ဝဲဒၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ လံာ်ကတိၤဒိအဆၢဒိၣ် 31 ဆၢဖိ 30 ဒုန့ၣ် အဝဲပာ်ဖျါထီၣ်ဝဲဒၣ် မ့မ့ၢ်ပိာ်မုၣ်လၢအပျံၤယွၤ, ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢလံာ်စံၣ်တဲၤတဲလီၤတၢ်တခီန့ၣ် အဝဲပာ်ဖျါထီၣ်ဝဲဒၣ်လၢ ပကဘၣ်ပျံၤယွၤ, ဒီးလၢပသးစၢ် ဖဲပအိၣ်ဒီးသွံၣ်ထံဂံၢ်ဘါလၢအဆူၣ်ကတီၢ်ဒၣ်လဲာ်န့ၣ် ပကဘၣ်မ့ၢ်ပှၤလၢအသ့ၣ်နီၣ်ထီၣ်ယွၤလၢအတ့ပှၤ လၢပကဘၣ်ပျံၤဒီးပာ်ဒိၣ်ယူးယီၣ်အီၤ သန့ၤပသးလၢအီၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီသ့ၣ်တဖၣ်န့ၣ် တမ့ၢ်ထဲလၢပဝဲပိာ်မုၣ်ပိာ်မၢၤသ့ၣ်တဖၣ် ပကဘၣ်ပျံၤယွၤ မ့ၢ်တခီန့ၣ် ပဝဲကိးဒံနီၢ်ဂၤဒဲး လၢပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဖဲပသးစၢ်အကတီၢ် ဖဲပအိၣ်ဒီးပသွံၣ်ပထံလၢဂံၢ်ဆူၣ်ဘါဆူၣ်အကတီၢ်ဒၣ်လဲာ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါယွၤလၢအတ့ပှၤမ့ၢ်နီၤ. အဃိသတးဒီး ပဝဲကိးဒံနီၢ်ဂၤဒဲး ပဝဲပှၤစူၢ်က့ၤနာ်ကိးဒံနီၢ်ဂၤဒဲးန့ၣ် ပအိၣ်ဒီးတၢ်မၤလၢအမ့ၢ်ဝဲဒၣ် ပကဘၣ်ပျံၤယွၤန့ၣ်လီၤ. အဃိသတးဒီးလံာ်ထါစံးထီၣ်ပတြၢၤအယုၢ် 100 အဆၢဖိ 3 ပာ်ဖျါဝဲဒၣ် သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ တမ့ၢ်ဘၣ်ပကစၢ်ဒၣ်ပဝဲဘၣ်. အဃိသတးဒီး ပဝဲကိးဒံနီၢ်ဂၤဒဲး ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤလၢအတ့လီၤပှၤတဂၤအံၤန့ၣ် ပကဘၣ်ပျံၤအီၤ, ဒီးပကဘၣ်အဲၣ်အီၤ, ပကဘၣ်မူထွဲမၤထွဲဒ်အတၢ်မၤလိာ်အသိး, ဒီးတကးဒံးဘၣ် အဒိၣ်ကတၢၢ်ပဝဲပိာ်မုၣ်ပိာ်မၢၤသ့ၣ်တဖၣ်ဒၣ်လဲာ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးဒီး ပကဘၣ်မူဒ်လံာ်စီဆှံအတၢ်နဲၣ်ပှၤအသိးန့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်န့ၣ် ပကမၤလိသကိး တၢ်ဂ့ၢ်ဖိသၢဘီ လၢပကဟံးန့ၢ်က့ၤတၢ်မၤလိလၢလံာ်စီဆှံအပူၤ ဘၣ်ဃးဒီးပိာ်မုၣ်ပိာ်မၢၤသ့ၣ်တဖၣ် အဝဲသ့ၣ်တဖၣ်အတၢ်အဲၣ်ယွၤပျံၤယွၤန့ၣ် မ့ၢ်တၢ်ဒ်လဲၣ်န့ၣ်လီၤ. ဒီးတၢ်ဂ့ၢ်တၢတဘီန့ၣ် ပိာ်မုၣ်လၢအပျံၤယွၤန့ၣ် မ့ၢ်ပိာ်မုၣ်လၢအသန့ၤအသးလၢယွၤ ဒီးဃ့ဘါထုကဖၣ်တၢ်စုာ်စုာ်န့ၣ်လီၤ. ပိာ်မုၣ်လၢအပျံၤယွၤန့ၣ် မ့ၢ်ပိာ်မုၣ်လၢအသန့ၤအသးလၢယွၤ ဒီးဃ့ဘါထုကဖၣ်စုာ်စုာ်န့ၣ်လီၤ. ဝံယံးရမံယၤအဆၢဒိၣ် 17 အဆၢဖိ 7 စံးဘၣ်ပှၤလၢ ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီးပမ့ၢ်ကွၢ်က့ၤ ကစၢ်ယွၤကလုၢ်ကထါတတီၤအံၤန့ၣ် မ့ၢ်ဝဲတီဝဲလၢ မိၢ်နီၢ်ဃါနးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး မ့ၢ်ဝဲတီဝဲစ့ၢ်ကီးလၢပဝဲစိၤဆၢကတီၢ် ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါလီၤ တၢ်လၢမိၢ်နီၢ်ဃါနးန့ၣ် တဘျီခါအဝဲမ့ၢ်ပိာ်မုၣ်တဂၤလၢ အဝဲ အဲၣ်ယွၤပျံၤယွၤ ပာ်ဒိၣ်ယွၤ ဒီးသန့ၤအသးလၢကစၢ်ယွၤ, ဘၣ်ဆၣ်သနာ်က့ဒီးပသ့ၣ်ညါလၢ အဝဲနီၢ်ကစၢ်ဒၣ်ဝဲန့ၣ် မ့ၢ်ပိာ်မုၣ်တဂၤလၢ တဒိးန့ၢ်ဘၣ်ဖိဘၣ်, တအိၣ်ဒီးအစၢၤအသွဲၣ်အချံအသၣ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်လၢအဝၤ စီၤအ့လကၤနး အဝဲထံၣ်ဘၣ်ဝဲဒၣ်အမါအတၢ်အိၣ်သးသ့ၣ်တဖၣ်, ဒီးအဝဲ ပကတဲလဲၣ် ပလၢၢ်ဘၣ်ဝဲဒၣ် လၢအမါအိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်, တၢ်သူၣ်ပိၢ်သးဝးသ့ၣ်တဖၣ်, ဒီးအဃိသတးဒီးပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်အမါ, ဘၣ်ဆၣ်သနာ်က့ဒီး ပိာ်မုၣ်တဂၤအံၤန့ၣ် အဝဲနီၢ်ကစၢ်ဒၣ်ဝဲပသ့ၣ်ညါလၢဒ်အမ့ၢ်ပှၤလၢအပျံၤယွၤ ဒီးနာ်ယွၤ, ခီဖျိလၢကစၢ်ယွၤန့ၣ် မ့ၢ်သ့တၢ်လၢာ်ကစၢ်အဃိသတးဒီးအဝဲန့ၣ် တပာ်ဂံၢ်ပာ်ဘါဝဲဒၣ် ပှၤကညီဘၣ်. မ့ၢ်တခီန့ၣ် အဝဲ ပာ်ဂံၢ်ပာ်ဘါဝဲကစၢ်ယွၤ ဒီးအဝဲနာ်ဝဲဒၣ်သပှၢ်တၢၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအသ့တၢ်လၢာ်အဃိသတးဒီး အဝဲန့ၣ် တနံၤဘၣ်တနံၤန့ၣ် အဝဲဂၢ်လီၤဝဲဒၣ်တၢ်ထုကဖၣ်စုာ်စုာ်, ဒီးအဝဲဘိးဘၣ်သ့ၣ်ညါဝဲဒၣ်အတၢ်ကီတၢ်ခဲ အတၢ်ကိၢ်တၢ်ဂီၤသ့ၣ်တဖၣ် ခီဖျိလၢကစၢ်ယွၤအအိၣ်. အဃိသတးဒီးပကထံၣ်ဘၣ်လၢပမ့ၢ်တဲလၢအန့ဆၢၣ်န့ၣ်နီၤ, မိၢ်တဂၤအံၤ ပိာ်မုၣ်တဂၤအံၤန့ၣ် ခီဖျိလၢအဝဲအတၢ်နာ်ယွၤ အတၢ်အဲၣ်ယွၤ အတၢ်ပျံၤယွၤ အဃိသတးဒီး ပထံၣ်ဘၣ်လၢ အဝဲအတၢ်ထုကဖၣ်စ့ၢ်ကီး ကစၢ်ယွၤဟ့ၣ်က့ၤအီၤတၢ်စံးဆၢ, ဒီးအဝဲလီၢ်ခံကတၢၢ်န့ၣ် ကဲထီၣ်ဘၣ်က့ၤဝဲဒၣ် ပိာ်မုၣ်လုၢ်ဒိၣ်ပှ့ၤဒိၣ် မိၢ်လုၢ်ဒိၣ်ပှ့ၤဒိၣ်တဂၤ လၢဒိးန့ၢ်ဘၣ်ဝဲဒၣ် ချံသၣ်စၢၤသွဲၣ်. တကးဒံးဘၣ် ပကထံၣ်ဘၣ်လၢ အဖိတဂၤအံၤစ့ၢ်ကီး ကဲထီၣ်ဘၣ်စ့ၢ်ကီး ဝံဖးဒိၣ်တဂၤလၢအံၣ်စရ့လးအပူၤန့ၣ်လီၤ. အဃိသတးဒီးအံၤမ့ၢ်ဝဲတၢ်မ့ၢ်တၢ်တီ လၢပဝဲပိာ်မုၣ်ပိာ်မၢၤသ့ၣ်တဖၣ် ပကဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢလံာ်စီဆှံပူၤစ့ၢ်ကီး ပကထံၣ်ဘၣ်လၢ ပိာ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် အဝဲသ့ၣ်တဖၣ်အတၢ်အိၣ်မူ အတၢ်အဲၣ်ယွၤပျံၤယွၤသ့ၣ်တဖၣ်န့ၣ် အလီၢ်လၢမုၢ်မဆါတနံၤညါ ပဝဲပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီး ဒ်သိးပကမ့ၢ်ပိာ်မုၣ်လၢအပျံၤယွၤန့ၣ် အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢသန့ၤသးလၢယွၤ ဒီးဃ့ဘါထုကဖၣ်တၢ်စုာ်စုာ်န့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ ခီဖျိလၢပထံပကီၢ်အဂီၢ် ပပှၤကလုာ်အဂီၢ် ဒီးပတၢ်အိၣ်ဖှိၣ်အဂီၢ် ဒီးပဟံၣ်ဖိဃီဖိ ဒူၣ်ဖိထၢဖိအဂီၢ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် လၢဂံၢ်လၢဘါ လၢတၢ်ကူၣ်ဘၣ်ကူၣ်သ့ လၢကျိၣ်လၢစ့န့ၣ် ပကမၤစၢၤအီၤဒ်လဲၣ်န့ၣ် တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ပမၤအီၤတတုၤထီၣ်ဘးဘၣ်, ပမၤအီၤတသ့တန့ၢ်ဘၣ်ကအိၣ်. ဘၣ်ဆၣ်သနာ်က့ဒီး တၢ်လၢပမၤအီၤသ့တမံၤဒုန့ၣ် ဒ်ပစံးတ့ၢ်အသိးလီၤ. တၢ်ထုကဖၣ်ဒုန့ၣ် ပဝဲပိာ်မုၣ်ပိာ်မၢၤကိးဒံနီၢ်ဂၤဒဲး ထုကဖၣ်သ့. အဃိသတးဒီး လီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဂၢ်လီၤက့ၤပတၢ်ထုကဖၣ်စုာ်စုာ် ခီဖျိလၢ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ခီဖျိလၢပထံပကီၢ်မ့ၢ်ဂ့ၤ, ပှၤကလုာ်အဂီၢ်မ့ၢ်ဂ့ၤ, ဒ်န့ၣ်အသိးခိၣ်နၢ်အဂီၢ်သ့ၣ်တဖၣ်, ဒီးပတၢ်အိၣ်ဖှိၣ်အဂီၢ်, ဒီးဒ်န့ၣ်အသိးပဟံၣ်ဖိဃီဖိဒူၣ်ဖိထၢဖိအဂီၢ် သ့ၣ်တဖၣ်အံၤန့ၣ် အလီၢ်လၢပဝဲပိာ်မုၣ်ပိာ်မၢၤသ့ၣ်တဖၣ် ပကဘၣ်ဂၤလီၤက့ၤပတၢ်ထုကဖၣ် ဒ်မိၢ်နီၢ်ဃါနၤ အဝဲနီၢ်ကစၢ်မ့ၢ်ပှၤတဂၤလၢပျံၤယွၤ ဒီးအဝဲနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤအသိးန့ၣ် ပကမ့ၢ် ပိာ်မုၣ်ပိာ်မၢၤသ့ၣ်တဖၣ်လၢပာ်ဒိၣ်ယွၤ ဒီးပက ဂၤလီၤက့ၤတၢ်ထုကဖၣ်လၢ ပှၤအါဒံအါဂၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ပကထံၣ်ဘၣ်လၢ ပိာ်မုၣ်လၢအပျံၤယွၤန့ၣ် မ့ၢ်ပိာ်မုၣ်လၢအိၣ်ဒီးတၢ်သးစၢ် ဒီးကဲဘျုးလၢပှၤအါဂၤအဂီၢ်လီၤ. ပိာ်မုၣ်လၢအပျံၤယွၤန့ၣ် မ့ၢ်ပိာ်မုၣ်လၢအိၣ်ဒီးတၢ်သးစၢ် ဒီးကဲဘျုးလၢပှၤအါဂၤအဂီၢ်န့ၣ်လီၤ. ဒီးပမ့ၢ်ကွၢ်လံာ်ကတိၤဒိအဆၢဒိၣ် 2 အဆၢဖိ 1 တုၤလၢ 5 န့ၣ် ပာ်ဖျါထီၣ်န့ၢ်ပှၤဒ်လဲၣ်န့ၣ် ဒ်သိးနဒိးနနၢ်လၢတၢ်ကူၣ်သ့, ဒီးဃၣ်နသးဆူတၢ်သူၣ်ဆါသးဆး, မ့ၢ်မးနမ့ၢ်ကိးတၢ်ဆူတၢ်သူၣ်ဆါသးဆးဒီး ထူးထီၣ်နကလုၢ်ဆူတၢ်သူၣ်ဆါသးဆးဒီး နမ့ၢ်ဃူအီၤဒ်ကျိၣ်ဧိၤစ့ဧိၤအသိး, ဒီးဃူအီၤဒ်တၢ်လုၢ်ဒိၣ်ပှ့ၤဒိၣ်အိၣ်ခူသူၣ်အသိးန့ၣ်ဒီး, နကနၢ်ပၢၢ်တၢ်ပျံၤယွၤ, ဒီးနကထံၣ်န့ၢ်တၢ်သ့ၣ်ညါယွၤလီၤ. ဒီးလံာ်စီဆှံတတီၤအံၤန့ၣ် အဝဲပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ်တၢ်သးဆး တၢ်သးဆးတခါအံၤန့ၣ် ပမ့ၢ်ဃူအီၤဒ်သိးပဃူကျိၣ်စ့ဘၣ်နီၤ, တနံၤဘၣ်တနံၤအသိး ပကလူၤအီၣ်ပသးသမူ ပကအိၣ်မူအိၣ်ဂဲၤအီၤန့ၣ် ပဝဲသ့ၣ်တဖၣ်န့ၣ် ပဃူကျိၣ်ဃူစ့, ဒီးပဃူတၢ်ထူးတၢ်တီၤသ့ၣ်တဖၣ် တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပသးသမူအဂီၢ်ဘၣ်နီၤ. အဃိသတးဒီး တၢ်သးဆးတခါအံၤစ့ၢ်ကီး ပမ့ၢ်ဃူအီၤဒ်သိးကျိၣ်စ့ဘၣ်နီၤ, ဒ်ပဃူကျိၣ်စ့ ပဃူတၢ်ထူးတၢ်တီၤအသိးန့ၣ် ပမ့ၢ်ဃူဝဲဒၣ်တၢ်သးဆးတခါအံၤန့ၣ် ပကနၢ်ပၢၢ်အါထီၣ်တၢ်မနုၤလဲၣ်န့ၣ် ပကနၢ်ပၢၢ်အါထီၣ်ဝဲဒၣ် တၢ်ပျံၤယွၤ ဒီးပကထံၣ်သ့ၣ်ညါ ကစၢ်ယွၤ ခီဖျိတၢ်သ့ၣ်ညါယွၤန့ၣ်လီၤ. အဃိသတးဒီးအအံၤ မ့ၢ်တၢ်တခါလၢကစၢ်ယွၤကလုၢ်ကထါ ကတိၤတၢ်ဒီးပဝဲပိာ်မုၣ်ပိာ်မၢၤသ့ၣ်တဖၣ် လၢပတၢ်ဃူ နီၢ်ခိ အတၢ်လုၢ်ဒိၣ်ပှ့ၤဒိၣ် ဒီးဒ်ပက အိၣ်မူလဲၤက့ၤဖံးမၤပဃူကျိၣ်ဃူစ့ဘၣ်ဆၣ်သနာ်က့ဒီး တၢ်သးဆးတခါအံၤ ပမ့ၢ်ဃူ ဒ်သိးပဃူကျိၣ်စ့တၢ်လုၢ်ဒိၣ်ပှ့ၤအသိးန့ၣ် ပကဒိးန့ၢ်ဘၣ်ဝဲဒၣ် တၢ်လၢ အဆၢန့ၣ်ဘၣ်နီၤ ပကနၢ်ပၢၢ်အါထီၣ်တၢ်ပျံၤယွၤ ဒီးတၢ်သ့ၣ်ညါယွၤန့ၣ်လီၤ. ဒီးပမ့ၢ်ကွၢ်က့ၤဖဲ 1 ၡမူၤအ့လးအဆၢဒိၣ် 25 အဆၢဖိ 1 တုၤလၢ 44 န့ၣ် ဖဲန့ၣ်ပကထံၣ်ဘၣ် ပိာ်မုၣ်လုၢ်ဒိၣ်ပှ့ၤဒိၣ်တဂၤလၢအမ့ၢ်ဝဲဒၣ် ပှၤထူးပှၤတီၤတဂၤအမါ, ဒီး ပိာ်မုၣ်တဂၤအံၤန့ၣ် အဝဲလံာ်စီဆှံပာ်ဖျါထီၣ်လၢအဝဲမ့ၢ်ပိာ်မုၣ်တဂၤလၢအိၣ်ဒီးတၢ်သးဆး ဒီးတကးဒံးဘၣ် အဝဲအတၢ်အိၣ်မူန့ၣ် ကဲဘျုးကဲဖှိၣ်လၢပှၤအါဂၤန့ၣ်လီၤ. ဒီး ပမ့ၢ်ကွၢ်က့ၤပိာ်မုၣ်တဂၤအံၤန့ၣ် အဝဲအိၣ်ဒီးအဝၤလၢအမ့ၢ် စီၤနၤဘျး, အဝဲန့ၣ် ပကထံၣ်ဘၣ်လၢစီၤနၤဘျးန့ၣ် အဝဲမ့ၢ်ပှၤတဂၤလၢ မ့ၢ်ပိာ်ခွါတဂၤလၢဘၣ်နီၤ, ဘၣ်တၢ်ပာ်ဖျါမ့ၢ်ပှၤလၢအပံာ်အကီ, မ့ၢ်ပှၤတဂၤလၢ အဝဲပကတဲလဲၣ် ဃုထၢတၢ်ဂ့ၤလၢအဂီၢ်, တၢ်အဘျုးအဖှိၣ်လၢအဂီၢ်လီၤ. အဝဲန့ၣ် ပကတဲလဲၣ် ကွၢ်တၢ်လီၤလၢအအိၣ်လီၤ. အဃိသတးဒီးပကထံၣ်ဘၣ်က့ၤလၢဝၤတဂၤအံၤန့ၣ် မ့ၢ်ပှၤလၢအကီ, ဒီးအဝဲတကးဒံးဘၣ် မ့ၢ်ပှၤတဂၤလၢမၤတၢ်အၢ, ဒီးကွၢ်တၢ်ထဲအဘျုးအဖှိၣ်, ဘၣ်ဆၣ်သနာ်က့ဒီး အဝဲဒိးန့ၢ်ဘၣ်မါတဂၤလၢအမ့ၢ်ဝဲဒၣ် နီၢ်အဘံကၤယလးအံၤန့ၣ် အဝဲမ့ၢ်ပိာ်မုၣ်လၢအပျံၤယွၤ ဒီးမ့ၢ်ပိာ်မုၣ်တဂၤလၢ အဝဲအိၣ်ဒီးတၢ်သးဆးန့ၣ်လီၤ. ဘၣ်မနုၤအဃိသတးလၢပတဲဒ်လဲၣ်န့ၣ် ပကထံၣ်ဘၣ် ဖဲန့ၣ်န့ၣ် ပကထံၣ်ဘၣ်လၢပိာ်မုၣ်တဂၤအံၤန့ၣ် ဖဲအဝဲလဲၤသဂၢၢ်ဒီး စီၤပၤစီၤဒၤဝံး ဒီးအခ့အပှၤလၢ ကဟဲမၤသံဝဲဒၣ် အဝဲအဟံၣ်ဖိဃီဖိအဆၢကတီၢ်န့ၣ် အဝဲ လဲၤသဂၢၢ်ဝဲဒၣ်စီၤဒၤဝံး ဒီးအဝဲအဲၣ်ထီၣ်ဝဲဒၣ်တၢ်ကတိၤဖိ, ဒီးအတၢ်ကတိၤခါအံၤစ့ၢ်ကီးမ့ၢ်တၢ်ကတိၤလၢကူၣ်သ့သးဆး, ဒီးအဝဲဒိးန့ၢ်ဘၣ်ဝဲဒၣ်လၢကစၢ်ယွၤအအိၣ်အဃိသတးဒီး ပကထံၣ်ဘၣ်လၢ ကဲထီၣ်တၢ်ဘျုးတၢ်ဖှိၣ်န့ၣ်လီၤ. ပမ့ၢ်ကွၢ်ဖဲလံာ် 1 ၡမူၤအ့လးအဆၢဒိၣ် 25 ဒီးအဆၢဖိ 24 တုၤလၢ 28 ဘၣ်နီၤ. ဒီးဖဲန့ၣ်န့ၣ် ယကဖးဖျါထီၣ်ဝဲဒၣ်တစဲး ဒ်ခ့ခါအကျိာ် တၢ်ဒိၣ်ဧၢ, ဝံသးစူၤဒိကနၣ်လၢ်ယၤတက့ၢ်. မ်ယဒိးဘၣ်တၢ်ပာ်ဒ့ၣ်ပာ်ကမၣ်တက့ၢ်. ဝံသးစူၤပာ်သူၣ်ပာ်သးဒီးကနၣ်ဃုာ် စီၤနၤဘျးန့ၣ်တဂ့ၤ. အဝဲတဂ့ၤလၢတၢ်နီတမံၤအဂီၢ်ဘၣ်. ဒ်အမံၤအခီပညီလၢအမ့ၢ်တၢ်ပျုၢ်အသိးန့ၣ် အဝဲမ့ၢ်နီၢ်နီၢ်ပှၤအမၢၢ်တဂၤလီၤ. တၢ်ဒိၣ်ဧၢ, ဖဲနခ့နပှၤတဖၣ်ဟဲတုၤန့ၣ် ယတအိၣ်ဘၣ်ဖဲန့ၣ်ဘၣ်. ပှၤလၢအပၢၤဃာ်နၤလၢတၢ်ဟ့ၣ်ကၣ်ဒီး မၤသံကွံာ်နဒုၣ်နဒါတဖၣ်န့ၣ် မ့ၢ်ယွၤလီၤ. ဒီးခဲအံၤ ယဆိၣ်တၢ်ဒီးနၤလၢ ယွၤလၢအမူဝဲတဂၤအမံၤအပူၤ, လၢနဒုၣ်နဒါတဖၣ်ဒီးကယဲၢ်ပှၤသးအိၣ် မၤအၢမၤသီနၤ ဒ်စီၤနၤဘျးအသိးန့ၣ် မ်အဘၣ်တၢ်စံၣ်ညီၣ်တက့ၢ်. တၢ်ဒိၣ်ဧၢ, ဝံသးစူၤတူၢ်လိာ်တၢ်ဟ့ၣ်ကနၢၣ် လၢယဟဲစိာ်ဆူနအိၣ်, ဒီးဟ့ၣ်လီၤနပှၤတဖၣ်တက့ၢ်. တၢ်ဒိၣ်ဧၢ, ဝံသးစူၤပျၢ်ကယဲၢ်တၢ်လၢယမၤကမၣ်ဘၣ်တ့ၢ်အီၤတမံၤလၢ်လၢ်န့ၣ်တက့ၢ်. ယွၤကဒုးကဲထီၣ်နၤဒီးနစၢၤနသွဲၣ်တဖၣ်စ့ၢ်ကီးလၢစီၤပၤလီၤ. အဂ့ၢ်ဒ်အံၤ, နဒုးအတၢ်ဒုးတဖၣ်, ဒီးလၢနအိၣ်မူဒံးအမုၢ်နံၤတဖၣ်န့ၣ် နတဘၣ်မၤတၢ်အၢတၢ်သီနီတမံၤဘၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်လၢအမ့ၢ်ဝဲဒၣ် ပိာ်မုၣ်, အဝဲနီၢ်ကစၢ်ဒၣ်မ့ၢ်ပှၤလၢအိၣ်ဒီးတၢ်သးစၢ် အိၣ်ဒီးတၢ်ကူၣ်သ့ဝဲသးဒီး အဝဲတၢ်ကတိၤလၢအဝဲကတိၤဝဲသ့ၣ်တဖၣ်န့ၣ် အဝဲမၤဃူမၤဖိးက့ၤဝဲဒၣ်, ဒီးအဝဲ ပကတဲလဲၣ် မၤခူၣ်လီၤက့ၤဝဲဒၣ်စီၤပၤဒၤဝံးအသးမ့ၢ်နီၤ. အခီၣ်ထံးခါန့ၣ် စီၤပၤဒၤဝံးအဝဲနီၢ်ကစၢ်ဒၣ်ဝဲ သူၣ်ဒိၣ်သးဖျိးဘၣ်ဝဲ ဒ်သိးလၢအဝဲကဟဲဒီး မၤဆၢက့ၤဝဲဒၣ် စီၤနၤဘျး, ဘၣ်ဆၣ်သနာ်က့ ခီဖျိလၢပိာ်မုၣ်တဂၤ မါတဂၤအံၤန့ၣ် အဝဲလၢတၢ်အဘၢၣ်စၢၤန့ၣ် အဝဲကဲထီၣ်ဝဲဒၣ်တၢ်အဂ့ၤကတၢၢ်, ဒီးတၢ်ကတိၤလၢအဝဲကတိၤဝဲသ့ၣ်တဖၣ်န့ၣ် အဝဲပကတဲဒ်လဲၣ် မၤစၢ်လီၤက့ၤဝဲဒၣ်စီၤဒၤဝံးအသးမ့ၢ်နီၤ. ဒ်သိးလၢစီၤဒၤဝံးန့ၣ် သုတမၤဆၢတၢ်အၢလၢတၢ်အၢတဂ့ၤ မ့ၢ်တခီန့ၣ် ဒ်သိးတၢ်အၢတခါအံၤန့ၣ် ကစၢ်အိၣ်ဒၣ်လၢကစၢ်ယွၤအစုပူၤလီၤ. အဃိသတးဒီး ကစၢ်ယွၤကမၤဒၣ်ဝဲလၢအဝဲအဂီၢ်ဒၣ်ဝဲန့ၣ်လီၤ. အဃိသတးဒီး ပကထံၣ်ဘၣ်လၢပိာ်မုၣ်တဂၤအံၤန့ၣ် ခီဖျိလၢအဝဲပျံၤယွၤဒီးအဝဲဒိးန့ၢ်တၢ်သူၣ်စၢ်သးစၢ် အဃိသတးဒီး တၢ်ကတိၤလၢအဝဲအဲၣ်ထီၣ်ဝဲန့ၣ် မ့ၢ်တၢ်ကတိၤလၢ ဟဲစိာ်န့ၢ်ဝဲဒၣ်တၢ်ဃူတၢ်ဖိး တၢ်မုာ်တၢ်ခုၣ်, ဒီးတကးဒံးဘၣ် မ့ၢ်တၢ်ကတိၤလၢအတြီဝဲဒၣ်စီၤပၤဒၤဝံး လၢအသုတမၤအၢတၢ် ပကတဲလဲၣ် အသုတမၤဆၢတၢ်အၢဆူတၢ်အၢတဂ့ၤ, မ့ၢ်တခီန့ၣ် ကစၢ်ယွၤကမၤတၢ်လၢအဝဲအဂီၢ်န့ၣ်လီၤ. အဃိသတးဒီး အအံၤပသ့ၣ်ညါဘၣ်လၢပိာ်မုၣ်အံၤ မ့ၢ်ပိာ်မုၣ်လၢပျံၤယွၤ ဒီးအိၣ်ဒီးတၢ်သးစၢ်အလၢပှဲၤန့ၣ်လီၤ. အဃိသတးဒီး ပဝဲပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီး ပကဘၣ်ဟံးန့ၢ်က့ၤတၢ်မၤလိလၢပိာ်မုၣ်နီၢ် အဘံကၤယံလးအအိၣ် လၢအမ့ၢ်ဝဲဒၣ်တၢ်သးစၢ်, ဒီးတၢ်သးစၢ်န့ၣ် ကဘၣ်ဟဲခီဖျိသးလၢအမ့ၢ်ဝဲဒၣ်တၢ်ပျံၤယွၤန့ၣ်လီၤ. အဃိသတးဒီးပိာ်မုၣ်လၢအပျံၤယွၤန့ၣ် မ့ၢ်ပိာ်မုၣ်လၢအိၣ်ဒီးတၢ်သူၣ်စၢ်သးစၢ် ဒီးကဲထီၣ်တၢ်ဘျုးတၢ်ဖှိၣ်လၢပှၤအါဒံအါဂၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢ ဟံၣ်ဖိဃီဖိတဒူၣ်အံၤန့ၣ် အဝဲသ့ၣ်တဖၣ်ပူၤဖျဲးထီၣ်ဝဲဒၣ်လၢတၢ်သံတၢ်ပှၢ် ဒီးတၢ်ကီတၢ်ခဲအစုပူၤန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးကတၢၢ်တဘီန့ၣ် ပိာ်မုၣ်လၢအပျံၤယွၤန့ၣ် မ့ၢ်ပိာ်မုၣ်လၢအမၤတၢ်သးခုကစီၣ် ခီဖျိမၤဂ့ၤမၤစၢၤဘၣ်ပှၤအစံးကတၢၢ်န့ၣ်လီၤ. ဒီးပမ့ၢ်ကွၢ်က့ၤဖဲလံာ်မၤတၢ်အဆၢဒိၣ် 9 အဆၢဖိ 36 တုၤလၢ 42 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်လၢအမ့ၢ်ဝဲဒၣ် နီၢ်တဘံၣ်သါန့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဖိအံၤစ့ၢ်ကီး ပဝဲသ့ၣ်တဖၣ်ဒုးပသ့ၣ်ညါလီၤ. နီၢ်တဘံၣ်သါန့ၣ် အဝဲမ့ၢ်ပိာ်မုၣ်တဂၤလၢအိၣ်လၢဝ့ၢ်ယၤဖိ, ဒီးတကးဒံးဘၣ် အဝဲမ့ၢ်စ့ၢ်ကီးကစၢ်ခရံာ်အပျဲၢ်အဘီၣ်နီၢ်နီၢ်တဂၤလီၤ. ဒီးလံာ်စီဆှံပာ်ဖျါဝဲဒၣ်လၢအဝဲ ဘၣ်တနံၤန့ၣ် ဆါဒီးသံဝဲဒၣ်, ဒီးဖဲန့ၣ်အဆၢကတီၢ်န့ၣ်ဒီး ပှၤဝ့ၢ်ယၤဖိဖိသ့ၣ်တဖၣ်မ့ၢ်နီၤ, အဝဲသ့ၣ်တဖၣ်န့ၣ်နၢ်ဟူဝဲဒၣ်တၢ်ကစီၣ်လၢ စီၤပ့းတရူး အဝဲဟဲတုၤလၢလူဒး လၢအအိၣ်ဘူးဒီးဝ့ၢ်ယၤဖိန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် နီၢ်တဘံၣ်သါအတံၤသကိးသ့ၣ်တဖၣ်န့ၣ် လၢအတၢ်အဲၣ်ဘၣ်အီၤသ့ၣ်တဖၣ် ဃ့ကညးဝဲဒၣ်စီၤပ့းတရူး လၢကဟဲဝဲဒၣ်ဆူယၤဖိ လၢဒ်သိးအဝဲသ့ၣ်တဖၣ်ကဒိးန့ၢ်က့ၤဝဲဒၣ် နီၢ်တဘံၣ်သါအသးသမူ လၢကမူထီၣ်က့ၤအဂီၢ်န့ၣ်လီၤ. ဒီးဖဲစီၤပ့းတရူးအဝဲဟဲတုၤလၢ တၢ်လီၢ်လၢအမ့ၢ်ဝဲဒၣ်ဝ့ၢ်ယၤဖိ ဒီးတုၤအဝဲ လဲၤထီၣ်ဆူ နီၢ်တဘံၣ်သါ အစိၤအလီၢ်ဘၣ်နီၤ, ဘၣ်တၢ်ပာ်အီၤအလီၢ်န့ၣ် အဝဲထံၣ်ဝဲဒၣ်လၢဒီး ပှၤမုၣ်ကမဲခဲလၢာ်န့ၣ်ဒီး ဆၢထၢၣ်ဒီးဃီၤဝဲဒၣ် ဒီးတကးဒံးဘၣ်ဒီး အဝဲသ့ၣ်တဖၣ်န့ၣ် ပကတဲလဲၣ် ပာ်ဖျါထီၣ်ဝဲဒၣ် ပာ်ဖျါထီၣ်ဝဲဒၣ် တၢ်လၢအဝဲသ့ၣ်တဖၣ်ဘၣ်နီၤ, တၢ်လၢအဝဲသ့ၣ်တဖၣ်ဒိးန့ၢ်ဝဲဒၣ် ခီဖျိလၢနီၢ်တဘံၣ်သါအအိၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်ဒီး စီၤပ့းတရူးန့ၣ် ပမ့ၢ်တဲလၢအပူၤန့ၣ် အဝဲဘါထုကဖၣ်တၢ်ဝံၤဒီးအဝဲတဲဝဲဒၣ် နီၢ်တဘံၣ်သါလၢ ကဂဲၤဆၢထၢၣ်က့ၤ, ဒီးဖဲန့ၣ်ဆၢကတီၢ်န့ၣ် နီၢ်တဘံၣ်သါနီၢ်ကစၢ်ဒၣ်ဝဲ ဆီၣ်ထီၣ်အမဲာ် ဒီးထံၣ်ဝဲဒၣ်စီၤပ့းတရူးဒီးဂဲၤဆၢထၢၣ်ဆ့ၣ်နီၤက့ၤဝဲဒၣ်န့ၣ်လီၤ. အဃိသတးဒီးဖဲန့ၣ် ပကထံၣ်ဘၣ်လၢ ပိာ်မုၣ်တဂၤအံၤန့ၣ် ဖဲအဝဲအိၣ်မူဆၢကတီၢ် မ့ၢ်ပှၤတဂၤလၢအဝဲမၤဘၣ်တၢ်သးခုကစီၣ် ဒ်တၢ်သ့တၢ်လၢ်လၢအိၣ်ဒီးအီၤ, ဒီးအဝဲအတၢ်သ့တၢ်လၢ်န့ၣ် တမ့ၢ်ဒၣ်တၢ်ဒိၣ်ဒိၣ်မုၢ်မုၢ်ဘၣ်, မ့ၢ်ဒၣ် တၢ်စုသ့အတၢ်မၤဖိလၢအဝဲခီဖျိလၢဆးတၢ်သ့အဃိသတးဒီး အဝဲမၤဂ့ၤမၤစၢၤဘၣ်ဝဲဒၣ် မုၣ်ကမဲဖိဃဲသ့ၣ်တဖၣ်. အဃိသတးဒီးပထံၣ်ဘၣ်လၢ အဝဲ တုၤမ့ၢ်အတအိၣ်လၢအဆၢကတီၢ်န့ၣ် ပှၤဒူဖိသဝီဖိသ့ၣ်တဖၣ် မုၣ်ကမဲဖိဃဲသ့ၣ်တဖၣ်န့ၣ် လီၤကီဘၣ်အီၤ, ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် ပာ်ဖျါထီၣ်က့ၤဝဲဒၣ်နီၢ်တဘံၣ်သါအတၢ်မၤဂ့ၤသ့ၣ်တဖၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢ ပိာ်မုၣ်တဂၤအံၤစ့ၢ်ကီး မ့ၢ်ပိာ်မုၣ်တဂၤလၢ အဝဲ ခီဖျိလၢအပျံၤယွၤအဃိသတးဒီး မ့ၢ်ပိာ်မုၣ်တဂၤလၢအဝဲမၤတၢ်သးခုကစီၣ် ခီဖျိလၢအဝဲမၤဂ့ၤမၤစၢၤဘၣ်ဝဲဒၣ်ပှၤအစံးကတၢၢ်န့ၣ်လီၤ. အဃိသတးဒီး အဝဲ လၢအတၢ် ခီဖျိအတၢ်အိၣ်မူ အတၢ်မ့ၢ်ပှၤတဂၤလၢ မၤလၢပှဲၤဝဲဒၣ်ကစၢ်ယွၤအတၢ်မၤလိာ်အဃိသတးဒီး ပကထံၣ်ဘၣ်လၢ အဝဲအတၢ်သံတဘျီအံၤစ့ၢ်ကီး အဝဲဒိးန့ၢ်ဘၣ်က့ၤဝဲဒၣ်တၢ်မၤမူထီၣ်က့ၤအီၤ ခီဖျိလၢကစၢ်ယွၤအစိကမီၤ လီၤဘၣ်လၢစီၤပ့းတရူးအံၤ ဒီးကဲထီၣ်စ့ၢ်ကီးတၢ်သးခုကစီၣ်ဖးဒိၣ်တကးဒံးဘၣ် ပှၤအါဒံအါဂၤန့ၣ် ခီဖျိထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤအဃိသတးဒီး ပကတဲလဲၣ် စူၢ်က့ၤနာ်က့ၤဝဲဒၣ်ကစၢ်ခရံာ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢပိာ်မုၣ်နီၢ်တဘံၣ်သါန့ၣ် ခီဖျိလၢအဝဲအတၢ်အိၣ်မူ အဝဲမၤတၢ်သးခုကစီၣ် ခီဖျိအဝဲမၤဂ့ၤမၤစၢၤဘၣ်ဝဲဒၣ်ပှၤအဆံးကတၢၢ်အဃိသတးဒီး ကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ် အဃိသတးဒီး ပှၤအါဒံအါဂၤထံၣ်ဘၣ်ဝဲကစၢ်ယွၤအတၢ်မၤလီၤလးသ့ၣ်တဖၣ် အဃိသတးဒီး ပှၤစူၢ်က့ၤနာ်က့ၤဝဲဒၣ်ကစၢ်ခရံာ်န့ၣ်လီၤ. အဃိသတးဒီး ပဝဲပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီး တဘျီခါပတၢ်အိၣ်မူ ပဝဲသ့ၣ်တဖၣ်န့ၣ် ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤပူၤ ဒီးလၢစိ လၢညါန့ၣ် ပကထံၣ်ဘၣ်လၢပိာ်မုၣ်သ့ၣ်တဖၣ်န့ၣ် ဘၣ်တၢ်စီၣ်ဘံၣ်စီၣ်ဘၢအီၤ ဘၣ် ပကတဲလဲၣ် တၢ်တပာ်လုၢ်ပာ်ပှ့ၤအီၤဘၣ်. ဘၣ်ဆၣ်သနာ်က့ဒီး မုၢ်မဆါတနံၤအံၤ ပကထံၣ်ဘၣ်က့ၤလၢ ခီဖျိတၢ်လဲၤထီၣ်လဲၤထီ ဒီးဘၣ်တၢ်ကိးသတြီထီၣ် အဃိသတးဒီး ပကထံၣ်ဘၣ်က့ၤလၢ ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ် ဒ်သိးသိးဒီးပိာ်ခွါသ့ၣ်တဖၣ် ဒီးပမၤသကိးဘၣ်တၢ်လၢယံာ်ဘၣ်တၢ်မ့ၢ်နီၤ အဃိသတးဒီး ပမၤသကိးဘၣ်တၢ်သဃဲၤ ပလဲၤသဃဲၤ အဃိသတးဒီး ပကထံၣ်ဘၣ်က့ၤလၢမုၢ်မဆါတနံၤအံၤန့ၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီး ဘၣ်တၢ်ဟ့ၣ်ပှၤတၢ်ခွဲးတၢ်ယာ် ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် တၢ်လၢပကဘၣ်သ့ၣ်ညါအီၤ အခီၣ်ထံးခီၣ်ဘိဒုန့ၣ် ပှၤလၢအဟ့ၣ်ပှၤတၢ်ခွဲးတၢ်ယာ်သ့န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဃိသတးဒီး ပတၢ်အိၣ်မူလၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အံၤန့ၣ် ပှၤလၢအဒုးဒိၣ်ထီၣ်ထီထီၣ်စ့ၢ်ကီးပတၢ်အိၣ်မူန့ၣ် သ့ဝဲဒၣ်ထဲကစၢ်ယွၤန့ၣ်လီၤ. အဃိသတးဒီး ပဝဲပိာ်မုၣ်ပိာ်မၢၤသ့ၣ်တဖၣ် ပကဘၣ်သ့ၣ်ညါက့ၤ မုၢ်မဆါတနံၤအံၤ ပအိၣ်ဒီးပလုၢ်ပပှ့ၤ ပအိၣ်ဒီးပတၢ်ခွဲးတၢ်ယာ်လၢပကမၤသကိးဘၣ်တၢ်သးခုကစီၣ်လၢလၢပှဲၤပှဲၤလီၤ. လၢပျၢၤ စိၤလၢညါန့ၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ဘၣ် ပကတဲလဲၣ် တၢ်တဟ့ၣ်အီၤတၢ်ခွဲးတၢ်ယာ်ဘၣ် တုၤဒၣ်လဲာ်လၢအဝဲသ့ၣ်တဖၣ်န့ၣ် ကလဲၤဘူၣ်ထီၣ်ဘါထီၣ်ယွၤဒၣ်လဲာ်န့ၣ် အဝဲသ့ၣ်တဖၣ်တဒိးန့ၢ်ဘၣ်ဝဲတၢ်ခွဲးတၢ်ယာ်ဘၣ်. ကဘၣ်အိၣ်ဝဲဒၣ်လီၤလၢဟံၣ် ကဘၣ်အိၣ်ဝဲဒၣ်လီၤလၢတၢ်ကဒၢတၢ်လီၢ်ခံ တုၤဒၣ်လဲာ်လၢ အဝဲသ့ၣ်တဖၣ် ပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အမဲာ် ပကတဲလဲၣ် အမဲာ်သၣ်ဒၣ်လဲာ်န့ၣ် အဝဲသ့ၣ်တဖၣ်န့ၣ် တဘၣ် ပာ်ဖျါထီၣ်ဝဲတန့ၢ်ဘၣ်. ကဘၣ်ပာ်ဖျါတၢ်လီၤ အမဲာ်ချံခံတိာ်လီၤ. အဃိသတးဒီးပကထံၣ်ဘၣ်လၢထဲန့ၣ်ညါဘၣ်နီၤ ပိာ်မုၣ်လၢပျၢၤန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်စီၣ်ဘံၣ်စီၣ်ဘၢအီၤ ဒီးဘၣ်တၢ်ဆီၣ်သနံးအဝဲသ့ၣ်တဖၣ်ဒိၣ်မး ဘၣ်တၢ်ထံၣ်စံးအီၤဒိၣ်မး ဘၣ်ဆၣ်သနာ်က့ဒီးတုၤမ့ၢ်တဆၢကတီၢ်တကတီၢ်ဘၣ်တကတီၢ် ဒီးကစၢ်ယွၤဟ့ၣ်တၢ်ခွဲးတၢ်ယာ် အဃိသတးဒီးပကထံၣ်ဘၣ်လၢပဝဲပိာ်မုၣ်ပိာ်မၢၤသ့ၣ်တဖၣ်ဒၣ်လဲာ်န့ၣ် ပဒိးန့ၢ်ဘၣ်က့ၤတၢ်ခွဲးတၢ်ယာ် ဒီးပမၤသကိးဘၣ် တၢ်သးခုကစီၣ်တၢ်ဖံးတၢ်မၤ လၢသရိာ်စိမိၢ်ပူၤ ဒီးပိာ်ခွါသ့ၣ်တဖၣ် ဒ်သိးသိး အဃိသတးဒီးအအံၤမ့ၢ်တၢ်တခါလၢ ပဝဲပိာ်မုၣ်ပိာ်မၢၤသ့ၣ်တဖၣ် ပဒိးန့ၢ်ဘၣ်တၢ်သးခုကစီၣ်ဖးဒိၣ်လၢပကဘၣ်မၤဝဲဒၣ် စုာ်စုာ်န့ၣ်လီၤ. အဃိသတးဒီးအဒိၣ်ကတၢၢ်ဒုန့ၣ် ပကမ့ၢ်ပိာ်မုၣ်သ့ၣ်တဖၣ်လၢသ့ၣ်ညါ တၢ်အခီၣ်ထံးခီၣ်ဘိဒုန့ၣ် မ့ၢ်ဝဲဒၣ်တၢ်ပျံၤယွၤလီၤ. ဒ်ကစၢ်ယွၤကလုၢ်ကထါစံးဘၣ်ပှၤအသိး မ့မ့ၢ်ပိာ်မုၣ်လၢအပျံၤယွၤန့ၣ် ကဘၣ်တၢ်စံးထီၣ်ပတြၢၤအီၤလီၤ. အဃိသတးဒီး လံာ်ထါစံးထီၣ်ပတြၢၤ ယုၢ် 91 အဆၢဖိ 14 စံးဝဲဒၣ်, မ့ၢ်အသးစဲဘူးဒီးယၤဒီးယကမၤပူၤဖျဲးအီၤ, ယကပာ်ထီၣ်ထီလၢသ့ၣ်ညါယမံၤအဃိလီၤ. အဃိသတးဒီး တနံၤညါအံၤ တဂီၤညါအံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒုန့ၣ် ကမ့ၢ်ဝဲဒၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်န့ၣ်လီၤ. ပဟ့ၣ်ဂံၢ်ဟ့ၣ်ဘါလိာ်က့ၤပသးဒီးပ ဆီၣ်သခူထီၣ်လိာ်က့ၤပသးလၢ ပဝဲသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ခွဲးတၢ်ယာ် ဒီးပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤအဃိသတးဒီး ထဲတမံၤန့ၣ် ပကမ့ၢ်ပိာ်မုၣ်သ့ၣ်တဖၣ်လၢပျံၤယွၤ ပာ်ဒိၣ်ယွၤ ဒီးပကမ့ၢ်ပှၤသ့ၣ်တဖၣ်လၢစိာ်ကဖီထီၣ်က့ၤ ပပိာ်မုၣ်တၢ်မ့ၢ်တၢ်ဘၣ်နီၤ, ပပိာ်မုၣ်အတၢ်မ့ၢ်တၢ် ဒီးပတၢ်အိၣ်မူန့ၣ် ကိးဆၢကိးကတီၢ်ဒဲးန့ၣ် ကကဲဘျုးကဲဖှိၣ်ဝဲဒၣ်လၢပှၤအါဒံအါဂၤအဂီၢ်, ဒီးဒ်န့ၣ်အသိးပတၢ်အိၣ်မူန့ၣ် ကကဲဘျုးကဲဖှိၣ်ဝဲဒၣ်လၢ ပစိၤတစိၤဘၣ်တစိၤ တုၤတၢ်လၢတၢ်ပှဲၤတစုန့ၣ်တက့ၢ်. အဃိသတးဒီး အအံၤမ့ၢ်ဝဲဒၣ် တၢ်ဂ့ၢ်ဖိလၢပဝဲသ့ၣ်တဖၣ်ပဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢပဟ့ၣ်ဂံၢ်ဘါလိာ်က့ၤပသးလၢပဝဲပိာ်မုၣ်ပိာ်မၢၤအဂီၢ်သ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး